ခယၣ်စုခါနီၣ် ဖါစီဝ့ၢ်ဒီးဖၢ ဝ့ၢ်မီၤဆံယီၤ ဖျိဂီၢ်စုဆါဆၢပဒၢးအသိး KNDF သ့ၣ်မၤန့ၢ်ဝ့ၢ်လၢသုးခီဆၢအစုဖၢယိာ်အဂၤ လါစနဝါရံၤ 28 သၢသးအိၣ် ဘိးဘၣ်တ့ၢ်ယၤထါဝဲနီၣ်လီၤ. လၢဝ့ၢ်မီၤဆံ သုးခီဆၢသုးလၢဆၢအၣ်စၢစဖိလၢလဖးယီၤ သုးခီဆၢဘူးဒံး စဲးဖးထၢၣ်ဝ့ၢ်အတၢ် မၤန့ၢ်ဝ့ၢ်ဝ့ၢ်မီၤဆံနီၣ်အဂၤ လီၤထါဝဲနီၣ်လီၤ. မွဲဖျိဂီၢ်စုဆါဆၢပဒၢးအဂၤအဖု KNDF ဘိးဘၣ်တ့ၢ်ယၤဂၤ မူဒါအီၤပူၤလဂၤနီၣ် မွဲဝ့ၢ်မီၤဆံယီၤ သုးခီဆၢသုးလၢအီၤ လါစနဝါရံၤ 26 သၢသးအိၣ် သုးခွ့အသးယိာ်နီၣ်အဂၤ လီၤစုလၢ RFA အီၤအသိး ပသ့ၣ်ညါဘၣ်နီၣ်လီၤ. ဝ့ၢ်မီၤဆံယီၤ စဒိခါကဲးစၢအ့ၣ်ဂီၤ မၤန့ၢ်ဝ့ၢ်အတၢ် လၢဝဲဘူးဒံးဘၣ်ဃဲးဆၢလိာ်အ့ၣ်တၢ် အဝဲသ့ၣ်အဂ့ၢ်အဃၢၤအသိး ဆဲးအီၤန့ၢ်ဝ့ၢ်နီၣ်လီၤ. ဖျိဂီၢ်စုကီးသုးဒံးနီၣ် လၢကယၤစုခါနီၣ်ဘၣ် စးထီၣ်လၢ 2023 နံၣ် လါနိၣ်ဝ့ဘၢၣ် 11 သၢ လၢလံဖျိ တ့ၢ်လ့လိသုးစိစဲးနီၣ် ဃိဒီးမၤသုးခီဆၢသုးလၢလဖးဒဲးဝ့ၢ်လဖးနီၣ်လီၤ. မွဲသုးစိစဲးဘၣ် ဖျိဂီၢ်စုဆါဆၢပဒၢးသုး KNDF ဖျိဂီၢ်သုးမုၢ်ဒိၣ် KA ဒဲး ဝ့ၢ်ဒီးစဒုးလၢဝါလၢဝါသုး လွဲၢ်ကီၢ် မိၢ်ဘျဲၣ် ဒံမီစိ ဖဲကိရှါတီၣ် PDF အဖုပူၤလဖးပာ်ဝဲနီၣ်လီၤ. စးထီၣ်လၢသုးစိစဲးဂီၤ မုၢ်ဆါလၢနံၤယီၤနီၣ်ဘိ စပိထၢၣ်အဖုဒံးနီၣ် ဖျိဂီၢ်စုခါနီၣ်ဘၣ် မဲာ်စဲး မီၤဆံယွၤသ့ၣ်မွဲ သၢဝ့ၢ်ဒီးယီၤ မၤန့ၢ်ဆၢဂီၤ စးထီၣ်လွဲၢ်ကီၢ် မိၢ်ဘျဲၣ်ဖဲကိ မွဲသုးခီဆၢသုးလၢ 20 စဲးစဲး ပၢဆၢန့ၢ်ဝ့ၢ်ဂီၤ စဒိးဆၢစဲးကဲးဒဲးအတၢ် KNDF ဘိးဘၣ်တ့ၢ်ယၤနီၣ်လီၤ. သးစုခါနီၣ်လံခံဘၣ် စးထီၣ်လၢလါစနဝါရံၤ 11 သၢနီၣ်ဘိ သုးခီဆၢဒဲး ထီဘိသၢဖုသံးအကျါ ဃိဒီးမၤဒုးခးလိာ်သးလၢအ့ၣ်အတၢ်တၢ် ကမၤန့ၢ်ဝ့ၢ်စဒိးဆၢလဖးအီၤလၢအ့ၣ်လၢနၢ ထံၣ်ခဲထၢဝဲယၤနီၣ်ဘိ စဒိးခးစဲးကဲးဒဲးနီၣ်လီၤ. မုၢ်ဆါလၢနံၤယီၤနီၣ် စုဆါဖီၣ်စုဝဲအဖုဒဲး ခမရၢစပဒၢးဆၢသုးဖု PDF ဒံးနီၣ် 2023 နံၣ် လါအီးကထိဘၢၣ်အလါခါနီၣ် ထံၣ်ခဲထၢဝဲယၤဘၣ် မၤန့ၢ်လၢသုးခီဆၢဒံးအီၤ ဝ့ၢ် 36 ဝ့ၢ်ယိာ်နီၣ်အဂၤ ပသ့ၣ်ညါဘၣ်နီၣ်လီၤ.